လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဂီၤညါအံၤ ယအိၣ်ဒီးတၢ်ကစီၣ်တခါ ဘၣ်ဃးဒီးမ့ၣ်အူအီၣ်ပှၤဒၢး, တခီညါအံၤမၤသးလၢယိၤကီၢ်န့ၣ်ဒီး ဒ်သိးဒီးပသ့ၣ်ညါအသိး တၢ်ကိၢ်ခါ ပဘၣ်ပလီၢ်သးလၢမ့ၣ်အူဖးဆါအဂ့ၢ်ဒိၣ်တစဲးဖိနၤဧၢ. ဘၣ်မနုၤအဃိသတးလဲၣ် ဖဲအပူၤကွံာ်န့ၣ် မ့ၢ်တသီအခံသီဘၣ် ဘၣ်ယၤလၢအူဖး ပှၤနာ်က့ပှၤဟံၣ်အူအီၣ်ဖးဒိၣ်တဖျၢၣ်က့ၤ, အဃိန့ၣ်ဒီး တနံၤညါအံၤခီန့ၣ်ဒီး အူအီၣ်ကးဖဲမဲၢ်လမၣ်တၢ်ပၢကနဲကၠုၣ် သဝီကနဲကၠုၣ် ပှၤဒီးအူအီၣ်ကဒီးတဖျၢၣ်က့ၤ. တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ AAC Asian News အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီန့ၣ် တဲဝဲဒၣ်လၢ เกิดเพลิงไหม้บ้านหลังใหญ่ที่ตำบลคะแนจื้อ อำเภอแม่ระมาด တဲဝဲဒၣ်လၢမ့ၣ်အူအီၣ်ပှၤဟံၣ်ဖးဒိၣ်တဖျၢၣ် ကဲထီၣ်ဝဲဒၣ်အသးလၢကနဲကၠုၣ်လၢမဲၢ်လမၣ်အတၢ်ပၢန့ၣ်လီၤ. တၢ်ကစီၣ်တခါအံၤန့ၣ် AAC Asian News ကွဲးလီၤဝဲဒၣ်ဖဲအပူၤကွံာ် 2 နၣ်ရံၣ်, ခါခါအံၤခီန့ၣ်ဒီးလၢယိၤကီၢ်န့ၣ်ဒီး 8 နၣ်ရံၣ် အတၢ်န့ၣ်ကဘၣ်ဝဲဒၣ်ဖဲ 6 နၣ်ရံၣ် ကွဲးလီၤဝဲဒၣ်တၢ်ကစီၣ်တခါအံၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ ဒီးတနံၤညါအံၤ 28 သၢ 2025 အဝဲဒၣ်ပၢၤကီၢ်လၢမဲၢ်လမၣ် လၢ จังหวัดตาก န့ၣ်ဒီး အဝဲဒိးန့ၢ်ဘၣ်ဝဲဒၣ်တၢ်ကစီၣ် တဲဝဲဒၣ်မ့ၣ်အူအူအီၣ်ဝဲဒၣ်ပှၤဒၢးတဖျၢၣ် ကိးဝဲဒၣ်လၢအဟံၣ်နီၣ်ဂံၢ်န့ၣ် 161 หมู่ที่ 9 ตำบลคะแนจื้อ อำเภอแม่ระมาด အံၤနၤ หมู่ที่ 9 န့ၣ် မ့ၢ်သဝီမတၤဒ်လဲၣ် ယဆိကမိၣ်မ့ၢ်လၢအဝဲကနဲကၠုၣ်ပူၤလီၤ ဘၣ်ဒီးတမ့ၢ်ဘၣ်ကါ หมู่ที่ 9 မ့ၢ်ဖဲလဲၣ်တီၤလဲၣ်သ့ၣ်ညါဘၣ်နီၤ အဝဲ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ဒီး ယဆိကမိၣ်ကသ့ၣ်ညါဝဲဒၣ်လီၤ. หมู่ 9 ตำบลคะแนจื้อ န့ၣ် မ့ၢ်သဝီဖဲလဲၣ်တီၤလဲၣ်နီၤ အဃိသတးဒီးန့ၣ် တဲဝဲဒၣ်လၢ တုၤမ့ၢ်လၢနၢ်ဟူဘၣ်ဝဲဒၣ်တၢ်ကစီၣ်ကန့ၣ်ဘျီန့ၣ်ဒီး ပၢၤကီၢ်န့ၣ် အဝဲကရီဆဲးကျိးဝဲဒၣ် တၢ်ကရၢကရိ ခီပညီပဒိၣ်ပှၤလၢအမၤပံာ်မ့ၣ်အူသ့ၣ်တဖၣ်န့ၣ် လၢတၢ်လီၢ်တဘျုးတီၤညါတဲဝဲဒၣ် ဃ့ထီၣ်ဝဲဒၣ်တုၤလၢအဝဲ မီတကါမၤပံာ်မ့ၣ်အူလၢဒဲကဝီၤဘဲကျိာ်အကါမးန့ၣ် ဘၣ်ဟဲအူပံာ်စၢၤမ့ၣ်အူဒံးတဲဝဲဒၣ် အဃိသတးဒီးန့ၣ်ဒီး ပှၤဟံၣ်လၢအူအီၣ်န့ၣ် တၢ်ကစီၣ်တဲဝဲဒၣ်လၢမ့ၢ်ဝဲဒၣ်ဒၢးခံကထၢ အဖီလာ်န့ၣ် ကဲဝဲဒၣ်တၢး အဖီခိၣ်န့ၣ်ဒီးတဲဝဲဒၣ်လၢသ့ၣ် ပှၤဟံၣ်ကစၢ်န့ၣ် မံၤလၢ พิสิทธิ์ พันประวิตร အသးအိၣ် 33 နံၣ် အိၣ်ဝဲဒၣ်ဒီးအဖိဒီးအမါခဲလၢာ် လၢဟံၣ်တဖျၢၣ်န့ၣ်အပူၤယဲၢ်ဂၤန့ၣ်လီၤ. အဝဲန့ၣ်ဒီးတၢ်ကစီၣ်န့ၣ် ပာ်ဖျါဃာ်ဝဲဒၣ်ကကန့ၣ် ဝံၤဘျီန့ၣ် တုၤမ့ၢ်လၢဘၣ်တၢ်သံကွၢ်သံဒိးဝဲဒၣ်ဘျီန့ၣ်ဒီး တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် ကဲထီၣ်အသးကါအံၤ ပှၤဟံၣ်ကစၢ်န့ၣ် ပာ်ဖျါထီၣ်ဝဲဒၣ်မး တဲဝဲဒၣ် ယိၤကွဲးဝဲဒၣ်လၢယိၤကျိာ်ကကအံၤ เจ้าของบ้านได้ยินเสียงระเบิดบนชั้นสองของบ้าน จึงได้ขึ้นไปดู พบไฟไหม้บริเวณตู้ควบคุมไฟฟ้า န့ၣ် တဲဝဲဒၣ်လၢပှၤဟံၣ်ကစၢ်န့ၣ် ယဆိကမိၣ်သးဖဲတၢ်ကဲထီၣ်သးခါန့ၣ် အဝဲအိၣ်လၢဟံၣ်အဖီလာ်တကထၢ တဲဝဲဒၣ်နၢ်ဟူဝဲဒၣ်တၢ်ပိၢ်သီၣ်ထူလၢတထံၣ်လၢအဒၢးဖီခိၣ် တုၤမ့ၢ်လၢအဝဲလဲၤထီၣ်စံၣ်ကွၢ်ဝဲဒၣ်ဘျီန့ၣ် ထံၣ်ဘၣ်ဝဲဒၣ်လၢအဝဲ မ့ၣ်အူ control အ cut out မနုၤမတၤအလီၢ်န့ၣ် မ့ၣ်အူကဲၤထီၣ်ဖဲန့ၣ်န့ၣ် တဲဝဲ အဃိသတးဒီးန့ၣ် တဲဝဲဒၣ်လၢ จึงรีบลงมาขอความช่วยเหลือจากเพื่อนบ้าน และเคลื่อนย้ายรถออกจากบริเวณบ้าน တုၤမ့ၢ်လၢထံၣ်ဝဲဒၣ် အဝဲဒၣ်ပှၤ control မ့ၣ်အူ အဒၢတခါန့ၣ် ကဲၤထီၣ်ဘျီန့ၣ်ဒီး တဲဝဲဒၣ်လၢကရီဟဲက့ၤစံၣ်လီၤဝဲ ဃ့ဝဲဒၣ်တၢ်မၤစၢၤ လၢပှၤလၢအိၣ်ဘူးအိၣ်တံၢ်ဒီးအီၤသ့ၣ်တဖၣ်ဖဲဟံၣ်ကပိာ်ကပၤန့ၣ် ဝံၤဘျီန့ၣ်ဒီး ကရီနီၣ်ထီၣ်ကါ သုးကွံာ်ဝဲဒၣ်အကါလၢတၢ်လီၢ်အဂၤန့ၣ်လီၤ. ဝံၤဘျီန့ၣ် တဲဝဲဒၣ် รวมทั้งได้แจ้งขอรถบรรทุกน้ำจาก อปท. จำนวนสองคัน ဃ့ဝဲဒၣ်တၢ်မၤစၢၤ လၢကါအူသံမ့ၣ်အူန့ၣ် ခံဘ့ၣ်တဲဝဲ ပၣ်ဃုာ်စ့ၢ်ကီးဝဲဒၣ်ဒီးဘဲကျိာ် ဒဲကဝီၤ ကါမၤပံာ်မ့ၣ်အူတဘ့ၣ်စ့ၢ်ကီး တဲဝဲဒၣ်ကကန့ၣ် အဃိသတးဒီးန့ၣ်ဒီး အိၣ်လၢဘဲကျိာ်ဟဲလၢအံၤဒုး ဘၣ်လီၤပှၤကဘၣ်ဟဲဘၣ်တစဲးဖိညါ ကဘၣ်ဟဲဝဲဒၣ်ဖးချ့ညါ ယဆိကမိၣ်သးနီၢ်ကဘၢဘၢတသ့ဘၣ်. အဃိသတးဒီးန့ၣ်ဒီး တၢ်ကစီၣ်န့ၣ် တဲဝဲဒၣ်လၢ တၢ်ကီတၢ်ခဲကဲထီၣ်အသးတခါ ကဲထီၣ်အသးဒ်လဲၣ် တဲဝဲဒၣ်ကျဲလဲၤနုာ်လီၤလၢပှၤဟံၣ်လၢအကဲၤထီၣ်တဖျၢၣ်အံၤန့ၣ် ကျဲခီတလဲၢ်ဘၣ်နၤ တဲဝဲ ကျဲန့ၣ်အံၤလီၤ. အဃိန့ၣ် ကဲထီၣ်တၢ်ကီတၢ်ခဲလၢကါမၤပံာ်မ့ၣ်အူသ့ၣ်တဖၣ် ကလဲၤနုာ်လီၤဝဲဒၣ်အဂီၢ်ဒိၣ်မး တဲဝဲဒၣ်ကကန့ၣ် ယိၤကွဲးဝဲဒၣ်ကကအံၤ တဲဝဲဒၣ်လၢ แต่เนื่องจากถนนแคบและเป็นเนิน จึงเป็นอุปสรรคต่อการควบคุมเพลิง န့ၣ် ကျဲန့ၣ်အံၣ်က့ၤဘျီန့ၣ်ဒီး ကဲဝဲဒၣ်အကျဲန့ၣ်ထီၣ်တၢ်ပိာ်မူခိၣ်ဒီး တၢ်ကီတၢ်ခဲခဲလၢာ်လီၤ. ဝံၤဘျီန့ၣ် ဘၣ်ဃးဒီးတၢ်ဟးဂူာ်ဟးဂီၤသ့ၣ်တဖၣ်န့ၣ်ဒီး တဲဝဲအိၣ်ဝဲဒၣ်လၢတၢ်မၤလီၢ်မၤဃါ ဒံးအဖၢမုၢ်န့ၣ်လီၤ. အခီပညီန့ၣ် လၢဒၢးပူၤဒီးမနုၤအူအီၣ်လဲၣ်, အလုၢ်အပှ့ၤအပှ့ၤကလံၤကလီၤလၢထဲလဲၣ်, ဘၣ်လၢတၢ်မၤလီၢ်မၤဃါဒံးဝဲဒၣ်အဖၢမုၢ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်ပှၤလၢအဟဲမၤစၢၤတၢ်သ့ၣ်တဖၣ်န့ၣ်ဒီး တၢ်ကရၢကရိလၢယိၤပဒိၣ်န့ၣ် ပာ်ဝဲဒၣ်တဘျုးခါညါ ပာ်ဝဲဒၣ်မဲၢ်ရမၣ်ပၢၤကီၢ်, ဝံၤဘျီန့ၣ်ဒီး กองร้อยทหารพราน 3505 သုးဖါသူနီၣ်ဂံၢ် 3 ယဲၢ်ဝး 3, ဝံၤဘျီန့ၣ် การไฟฟ้าภูมิภาค မဲၢ်ရမၣ်, မ့ၣ်အူ electric အပဒိၣ် လၢမဲၢ်ရမၣ်ဟဲမၤစၢၤစ့ၢ်ကီး, ဝံၤဘျီန့ၣ်ဒီး อบต. ကနဲကၠုၣ် ဟဲမၤစၢၤက့ၤ, ဝံၤဘျီန့ၣ်ဒီး သဝီသးပှၢ် သနာ်က့ ဟဲမၤစၢၤတၢ်လၢအကဲထီၣ်သးသ့ၣ်တဖၣ်စ့ၢ်ကီးန့ၣ်လီၤ. မ့မ့ၢ်လၢတၢ်ဘၣ်ဒိဘၣ်ထံးတၢ်သံတၢ်ပှၢ်ဒီး တၢ်ကဲထီၣ်သးတအိၣ်နီတမံၤဘၣ် တဲဝဲဒၣ်ကကန့ၣ်, ဒီးလၢအကတၢၢ်ဘျီန့ၣ်ဒီး ကွဲးက့ၤဝဲတဲဝဲဒၣ်လၢ ပှၤဟံၣ်ကစၢ်ခါခါအံၤန့ၣ် ဘၣ်လဲၤအိၣ်က့ၤဝဲဒၣ်ဒီး အမိၢ်အပၢ်, အခီပညီန့ၣ် လဲၤအိၣ်တပူၤဃီက့ၤ ဆိပာ်စၢၤဒီးအမိၢ်အပၢ် ဖဲအဒၢးအူအီၣ်ဝံၤအလီၢ်ခံန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် တၢ်ကစီၣ်လၢကဲထီၣ်ဝဲဒၣ်အသးဖဲတၢ် ယဆိကမိၣ်တၢ်ကစီၣ်တၢ်ဆၢကတီၢ်န့ၣ်ဒ်တကွဲးဝဲဒၣ်ဘၣ်, ယဆိကမိၣ်တၢ်ကကဲထီၣ်သးဖဲမနၤလီၤ ဘၣ်မတၤဒ်လဲၣ်ဝဲ ဖဲတၢ်ဂီၤပှၤဒိဃာ်ဝဲဒၣ်ခါန့ၣ် တၢ်ခံးန့ၣ်ဒီး ပှၤဟံၣ်တဖျၢၣ်ဒုးဒိးစဲးဃဲၤနၤ, ဟံၣ်ဖးဒိၣ်တဖျၢၣ်ညါ, ယကွၢ်ဃီၤန့ၣ် တ့ဃီၤဝဲဒၣ်ဒီးဂၢၤမဒုမတၤဃံဃီၣ်ဒီးကလးလီၤ တၢ်တခါအံၤ, တမံၤဂ့ၤတလါဂ့ၤဒီး အဝဲတၢ်ကိၢ်ခါကကအံၤဒီး ပဟ့ၣ်ပလီၢ်လိာ်သးကိးဒံကိးဂၤ, လီၤဆီဒၣ်တၢ်မ့ၣ်အူဖးဆါဒၢဒံးဒီး ယဲဒၣ်အံၤတၢ်န့ၣ်အိၣ်က့ၤ, တၢ်တခါန့ၣ် အရ့ဒိၣ်မး, ဘၣ်ဘျီနမ့ၢ်ဘှီမ့ၣ်အူဘှီဖးဆါလၢဒၢးပူၤန့ၣ်ဒီး နဘၣ်ဝံၣ်လီၤ အဃိသတးဒီးန့ၣ်ဒီး နဘၣ်ကွၢ်တဲဝဲဒၣ်မ့ၢ်လီၢ်လံၤဒိၣ်တလၢ လၢမ့ၣ်အူဖးဆါကစၢ်လၢယိၤကီၢ်န့ၣ်ဒီး ဟ့ၣ်ပလီၢ်ဃာ်ဝဲဒၣ်စ့ၢ်ကီး တဲဝဲဒၣ်သုတၢ်ပီးတၢ်လီဘၣ်ဃးလၢမ့ၣ်အူ တၢ်ဆွံထီၣ်မ့ၣ်အူအလီၢ်သ့ၣ်တဖၣ်န့ၣ်ဒီး မ့ၢ်လီၢ်လံၤန့ၣ် တဲဝဲ ဆီတလဲက့ၤ ခီဖျိလၢတၢ်ကိၢ်ဒိၣ်အဃိန့ၣ်ဒီး ဘၣ်ဘျီကဲၤထီၣ်ဝဲသ့စ့ၢ်ကီးန့ၣ်လီၤ. အဝဲအံၤဒီးမ့ၢ်ဝဲဒၣ် မ့ၣ်အူအီၣ်ပှၤဟံၣ်တဖျၢၣ်လၢကနဲကၠုၣ်အတၢ်ပၢ ကိးဝဲဒၣ်လၢ မိၢ်ထံကၣ် တၢ်ဘိကနဲကၠုၣ် မ့ၢ်ဖဲလဲၣ်တီၤလဲၣ်ဒုး ယတဲတဘၣ်ဘၣ်, မ့မ့ၢ်ဖဲကနဲကၠုၣ်သဝီဃီဧါ ယတဲတဘၣ်စ့ၢ်ကီးဘၣ်. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.